စံးဘျုးကစၢ်ယွၤဒိၣ်မးန့ၣ်လီၤ. ဒိးန့ၢ်ဘၣ်ကဒီး တၢ်ဆၢကတီၢ် လၢပကအိၣ်သကိးလိၣ်ဘၣ်သကိးပသးလၢ ယွၤအပူၤ ခီဖျိလၢ တၢ်မၤလိသကိး ခီဖျိလၢတၢ်ဟ့ၣ်ခီဟ့ၣ်နီၤလိာ်သကိးပသး လၢကစၢ်အကလုၢ်ကထါတၢ်မ့ၢ်တၢ်တီအဃိဒီး ပစံးဘျုးကစၢ်ယွၤ ဒီးပဟ့ၣ်တၢ်လၤကပီၤဆူပကစၢ်အအိၣ်လၢအဆိန့ၣ်လီၤ. ဒီးဟါဒီကတီၢ်နၣ်ရံၣ်ခဲအံၤ ဒ်ပဘူၣ်သရၣ် လၢပလီၢ်ဆ့ၣ်နီၤဝဲဒၣ် ဖးဖျါထီၣ်တ့ၢ်လံဝဲဒၣ်အသိးန့ၣ်ဒီး လံာ်စီဆှံတၢတဆၢ လၢအသိၣ်လိပဝဲဒၣ်သ့ၣ်တဖၣ် လၢပကဘၣ်ဃုကစၢ်ယွၤလၢပထံၣ်န့ၢ်အီၤသ့အဖၢမုၢ်န့ၣ်လီၤ. ခံတီၤတတီၤလၢအသိၣ်လိပှၤဒီးဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် ပကဘၣ်မၤကစၢ်ယွၤအတၢ်မၤ ပှဲၤဒီးတၢ်သးခုန့ၣ်လီၤ. အဃိသတးဒီးဟါဒီကတီၢ်နၣ်ရံၣ်ခဲအံၤန့ၣ် တၢ်ဂ့ၢ်အခိၣ်တီလၢပကဟံးန့ၢ်သကိးသးအတၢ်ဂံၢ်တၢ်ဘါဒီးပကမၤလိသကိးန့ၣ် မ့ၢ်ဒၣ် ဃုယွၤတုၤပထံၣ်အီၤတစု ဒီးမၤအတၢ် ဒီးတၢ်သးခုန့ၣ်လီၤ. ဃုယွၤတုၤပထံၣ်အီၤတစု ဒီးမၤအတၢ်ဒီးတၢ်သးခုန့ၣ်လီၤ. မ့မ့ၢ်လၢကလီၤဝါကျိာ်န့ၣ် အိၣ်ဒၣ်ခံဖျၢၣ်လီၤ. Seek, S-E-E-K, seek, ဒီး serve, S-E-R-V-E, serve, seek and serve. ဒီးတၢ်ဂ့ၢ်ဖိကအိၣ်ဝဲဒၣ်ခံဘီ လၢတဟါအံၤပကမၤလိသကိးန့ၣ်လီၤ. တၢ်ဂ့ၢ်တၢတဘီ လၢအသိၣ်လိပဝဲဒၣ်သ့ၣ်တဖၣ်ဒီးဒုးသ့ၣ်နီၣ်ထီၣ်က့ၤပှၤန့ၣ် မ့ၢ်ဒၣ် ဃုယွၤတုၤပထံၣ်အီၤတစုန့ၣ်လီၤ. Seek God, ဃုယွၤတက့ၢ်. ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢ ဃုယွၤတက့ၢ်, ဒီးသုကမူလီၤ. ဒီးတကးဒံးဘၣ် မ့ၢ်ကလၢပူၤဒ့ခွါအဝဲဒၣ်ဖးဖျါထီၣ်လံဘၣ်အသိးန့ၣ်ဒီး ဃုယွၤလၢပထံၣ်န့ၢ်အီၤသ့အဖၢမုၢ် ပမ့ၢ်ကွၢ်က့ၤန့ၣ် ကစၢ်အကလုၢ်ကထါတတီၤအံၤပာ်ဖျါဝဲဒၣ် ပဃုကစၢ်ယွၤန့ၣ် တၢ်ဆၢကတီၢ်စၢၤခံဝဲဒၣ် သ့ဝဲဒၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပသးလၢကစၢ်ယွၤဟ့ၣ်ပှၤတၢ်မူအသါအံၤ မ့ၢ်တအိၣ်ဒီးပဝဲဒၣ်သ့ၣ်တဖၣ်လၢၤန့ၣ် ပဃုကစၢ်ယွၤတမ့ၢ်ကနံၣ်လၢၤဘၣ်အဃိန့ၣ်လီၤ. အဃိသတးဒီး ဖဲလၢတၢ်ဆၢကတီၢ်အိၣ်ဒံးအခါန့ၣ် ဃုကစၢ်ယွၤတုၤပမၤန့ၢ်အီၤန့ၣ်တက့ၢ်. ဘၣ်မနုၤအဃိသတးပကဘၣ်ဃုကစၢ်ယွၤလဲၣ်. တၢ်ဂ့ၢ်ဖိဟဲအိၣ်ထီၣ်အသးဒ်အံၤန့ၣ်လီၤ. တၢတဘီန့ၣ် ကစၢ်ယွၤမ့ၢ်တၢ်ဂ့ၤခဲလၢာ်အခိၣ်သ့ၣ်. ကစၢ်ယွၤမ့ၢ်ဝဲဒၣ်တၢ်ဂ့ၤခဲလၢာ်အခိၣ်သ့ၣ်န့ၣ်လီၤ. ပမ့ၢ်ကွၢ်လၢလံာ်ထါစံးထီၣ်ပတြၢၤအယုၢ် 34 အဆၢဖိ 10 န့ၣ် ပကထံၣ်ဘၣ်ကစၢ်အကလုၢ်ကထါပာ်ဖျါဝဲဒၣ် မ့မ့ၢ်ပှၤလၢအဃုယွၤတဖၣ် အတၢ်ဂ့ၤလၢအတန့ၢ်ဘၣ်န့ၣ် တအိၣ်ဘၣ်နီတမံၤဘၣ်. မ့မ့ၢ်ပှၤလၢအဃုယွၤတဖၣ် အတၢ်ဂ့ၤလၢအတန့ၢ်ဘၣ်န့ၣ် တအိၣ်ဘၣ်နီတမံၤဘၣ်. ပဘၣ်ဃုကစၢ်ယွၤန့ၣ်လီၤ. ခံမံၤတမံၤန့ၣ် တၢ်ကူၣ်သ့ဒီးတၢ်နၢ်ပၢၢ်တၢ်အဂံၢ်ထံး source of knowledge and understanding တၢ်သ့ၣ်တဖၣ်အံၤမ့ၢ်ဒၣ်တၢ်ဟဲလၢကစၢ်ယွၤန့ၣ်လီၤ. ပမ့ၢ်ကွၢ်လၢလံာ်တၢ်ကတိၤဒိ 28 အဆၢဖိ 5 န့ၣ် ပကထံၣ်ဘၣ် ပှၤလၢအဃုယွၤ နၢ်ပၢၢ်တၢ်ခဲလၢာ်န့ၣ်လီၤ. ပှၤလၢအဃုကစၢ်ယွၤသ့ၣ်တဖၣ် နၢ်ပၢၢ်တၢ်ခဲလၢာ်န့ၣ်လီၤ. ဒီးအကတၢၢ်တဘီလၢကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲစ့ၢ်ကီး မုၢ်လၢ်ဝဲဒၣ် ဒီးတဲတ့ၢ်အပျဲၢ်အဘီၣ်သ့ၣ်တဖၣ် ဒီးပဝဲနၤယၤသ့ၣ်တဖၣ် လၢပကဃုဆိယွၤအဘီအမုၢ် ဒီးအတၢ်တီတၢ်လိၤ, လံာ်မးသဲအဆၢဒိၣ် 6 အဆၢဖိ 33, ဃုဆိယွၤအဘီအမုၢ် ဒီးအတၢ်တီတၢ်လိၤ, တၢ်သ့ၣ်တဖၣ်အံၤအဖီခိၣ်န့ၣ်ဒီး ပသ့ၣ်ညါဘၣ်လၢ ပကဘၣ်ဃုစဲဃဲးကစၢ်ယွၤလၢပတၢ်အိၣ်မူပူၤန့ၣ်လီၤ. လီၤဆီဒၣ်တၢ် ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် လၢပအိၣ်မူဒံးအဖၢမုၢ် လၢပသးအနံၣ်အလါစၢ်ဒံးအဆၢကတီၢ်န့ၣ် ပကဃုသကိးကစၢ်ယွၤ တုၤပမၤန့ၢ်အီၤလၢပတၢ်အိၣ်မူပူၤန့ၣ်တက့ၢ်. ဘၣ်မနုၤအဃိသတး ပကဘၣ်ဃုကစၢ်ယွၤ မ့ၢ်တၢ်လၢအရ့ဒိၣ်ထဲထဲအံၤညါလဲၣ်န့ၣ်, ဒ်သိးဒီးပကဒိးန့ၢ်ဘၣ်တၢ်မူ လၢကစၢ်ယွၤကတဲာ်ကတီၤဒီးဟ့ၣ်ပှၤအဂီၢ်န့ၣ်လီၤ. တနံၤညါအံၤ တၢ်အိၣ်မူအိၣ်ဝဲဒၣ်အကလုာ်ကလုာ်မျိုးမျိုးလီၤ. ပှၤအိၣ်ဒီးတၢ်မူအသါဘၣ်ဆၣ်သနာ်က့ဒီး ပှၤလၢအသံသ့ၣ်တဖၣ်အိၣ်ဝဲဒၣ်, ပှၤအိၣ်ဒီးတၢ်မူအသါလၢကစၢ်ယွၤဟ့ၣ်အီၤဘၣ်ဆၣ်ဒီး တသံတမူသ့ၣ်တဖၣ်စ့ၢ်ကီးအိၣ်ဝဲဒၣ်, ဒီးပှၤအိၣ်ဒီးတၢ်မူအသါလၢလၢပှဲၤပှဲၤလၢကစၢ်ယွၤဟ့ၣ်အီၤ, ဒီးမူလၢကစၢ်ယွၤအဂီၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပှၤအိၣ်ဝဲဒၣ်အကလုာ်ကလုာ်မျိုးမျိုးန့ၣ်လီၤ. ဘၣ်ဆၣ်သနာ်က့ တနံၤညါအံၤ ပမ့မ့ၢ်ပှၤသ့ၣ်တဖၣ်လၢ သ့ၣ်ညါလီၤတံၢ်ကစၢ် လၢအမ့ၢ်ကစၢ်လၢပဘါအီၤတဂၤအံၤ အတၢ်မ့ၢ်တၢ်ဒုးန့ၣ် တနံၤညါအံၤ အလီၢ်အိၣ်စဲဃဲး လၢပကဘၣ်ဃုကစၢ်ယွၤ တုၤပမၤန့ၢ်ကစၢ်ယွၤန့ၣ်လီၤ. ဒီးပမ့ၢ်ကွၢ်က့ၤလၢပနီၢ်ခိအတၢ်ဒိၣ်ထီၣ်အဂီၢ်, နီၢ်ခိအတၢ်အိၣ်ဆူၣ်အိၣ်ချ့အဂီၢ်န့ၣ်, တနံၤညါအံၤ လီၤဆီဒၣ်တၢ်မိၢ်ပၢ်သ့ၣ်တဖၣ်, ဒီပုၢ်ဒီဝဲၢ်သူၣ်ဘီၣ်သးစၢ်သ့ၣ်တဖၣ်, ဘၣ်ဃုဖံးဃုမၤ, ဘၣ်အိၣ်ဒီးတၢ်ဖံးတၢ်မၤသ့ၣ်တဖၣ်, ဘၣ်ဃုတၢ်မၤ, ဒ်သိးဒီးကဒိးန့ၢ်ဘၣ်တၢ်ဘျုးတၢ်ဖှိၣ်, ကဒိးန့ၢ်ဘၣ်ကျိၣ်ဖိစ့ဖိသ့ၣ်တဖၣ် လၢတၢ်လုၢ်အီၣ်နီၢ်ခိသးသမူ ဒ်အမ့ၢ်တၢ်အီၣ်တၢ်အီဒီးထံနိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. လၢနီၢ်သးတခီပၤစ့ၢ်ကီး, ပမ့ၢ်တမၤန့ၢ်ကစၢ်ယွၤဒီး ပမ့ၢ်တဃုကစၢ်ယွၤလၢပတၢ်အိၣ်မူပူၤ, လၢပကဒုးဒိၣ်ထီၣ်ပနီၢ်သးအံၤဘၣ်န့ၣ်ဒီး, ပနီၢ်သးကမ့ၢ်နီၢ်သးလၢအသံဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ဒ်ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်အသိး ဃုယွၤတက့ၢ်, ဒီးသုကမူလီၤ. အဃိသတးဒီးပကဘၣ်ဃုကစၢ်ယွၤ တုၤပမၤန့ၢ်အီၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢ လံာ်စီဆှံဟ့ၣ်ပှၤ တၢ်အဒိအတဲာ် တၢ်အုၣ်သးလၢလၢပှဲၤပှဲၤ လၢဘၣ်ဃးဒီး စီၤၡဃဲအတၢ်အိၣ်မူပူၤ, ပကထံၣ်ဘၣ်လၢစီၤၡဃဲ မ့ၢ်ပှၤတဂၤလၢ အနီၢ်ဆံးအနီၢ်ဖုၣ်, ဘၣ်ဆၣ်သနာ်က့ဒီး အဝဲမ့ၢ်အိၣ်ဒီးနီၢ်ခိအတၢ်ဂံၢ်ဆံးဘါစၢ် လၢပှၤကညီအမဲာ်အတၢ်ထံၣ် ဘၣ်ဆၣ်သနာ်က့ဒီး မ့မ့ၢ်လၢနီၢ်သး အဝဲဒၣ်အတၢ်ဆၢဒိးန့ၢ်ကစၢ်ယွၤ, အဝဲဒၣ်အတၢ်ဆၢနၢ်ဟူကစၢ်အကလုၢ်ကထါ, အဝဲဒၣ်အတၢ်ဆၢထံၣ်ကစၢ်ယွၤသ့ၣ်တဖၣ်အံၤန့ၣ် အိၣ်ဒီးအီၤလၢလၢပှဲၤပှဲၤန့ၣ်လီၤ. ပသ့ၣ်ညါဘၣ်လၢမ့ၢ်ပှၤတဂၤလၢ ဃုဝဲဒၣ်ကစၢ်ယွၤ တုၤအထံၣ်န့ၢ်ဘၣ်ကစၢ်ယွၤန့ၣ်လီၤ. အဃိသတးဒီးပကထံၣ်ဘၣ်လၢ တၢ်အုၣ်က့ၤခီၣ်က့ၤန့ၣ် အိၣ်ဒီး စီၤၡဃဲ လၢမုၢ်တနံၤဖဲလၢကစၢ်ခရံာ် လဲၤအိၣ်သကိးအီၤ လဲၤအီၣ်တၢ်အီတၢ်ဒီးအီၤအဆၢကတီၢ်စ့ၢ်ကီးန့ၣ်လီၤ. တနံၤညါအံၤ ပဝဲဒၣ်ကိးဂၤဒဲးသ့ၣ်တဖၣ်စ့ၢ်ကီး ပကသ့ၣ်နီၣ်ထီၣ်က့ၤ လၢပတၢ်အိၣ်မူပူၤန့ၣ် ပကဘၣ်ဃုကစၢ်ယွၤလၢအဆိ ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ် လၢပဝဲဒၣ်သ့ၣ်တဖၣ်အဂီၢ်, ဒ်ပှၤကူၣ်ဘၣ်ကူၣ်သ့ သရၣ်ဖးဒိၣ်တဂၤ ပာ်ဖျါထီၣ်ဝဲဒၣ်အသိးစ့ၢ်ကီးန့ၣ်လီၤ. တဲဝဲဒၣ်, ဃုယွၤလၢအဆိတက့ၢ်, ဒီးနကထံၣ်လီၤက့ၤနသးလီၤ. နမ့ၢ်ထံၣ်လီၤက့ၤနသးဒီး နကသ့ၣ်ညါကစၢ်ယွၤအတၢ်တိာ်လၢအိၣ်ဒီးနၤ လၢနတၢ်အိၣ်မူအပူၤန့ၣ်လီၤ. နမ့ၢ်ထံၣ်လီၤက့ၤနသးဒီး နကသ့ၣ်ညါယွၤအတၢ်တိာ်လၢအအိၣ်ဒီးနၤလၢနတၢ်အိၣ်မူအပူၤန့ၣ်လီၤ. ဒ်ပစံးတၢ်အသိးန့ၣ်ဒီး ဃုကစၢ်ယွၤလၢအဆိန့ၣ်တက့ၢ်. ဒီးတနံၤညါအံၤ နဘၣ်အိၣ်မူမၤလၢပှဲၤကစၢ်ယွၤအတၢ်တိာ်ဒ်လဲၣ်ဒ်လဲၣ်န့ၣ် ကစၢ်ယွၤကဒုးထံၣ်နၤဒီးကစၢ်ယွၤကကတိၤတၢ်ဒီးနၤစ့ၢ်ကီးန့ၣ်လီၤ. ဒီးပဃုယွၤန့ၣ် ပှၤတနီၤနီၤမ့ၢ်အိၣ်သံကွၢ်ဝဲဒၣ် ပဃုကစၢ်ယွၤအဃိန့ၣ် ပထံၣ်န့ၢ်ကစၢ်ယွၤသ့ကစီဒီဧါ. ပထံၣ်န့ၢ်ကစၢ်ယွၤသ့န့ၣ် ဘၣ်မနုၤအဃိသတးတသ့လဲၣ်. ပထံၣ်န့ၢ်အီၤသ့ ခီဖျိလၢတနံၤညါအံၤ ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢအသိၣ်လိပှၤ, ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢပနၢ်ဟူ, ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢပမၤလိအီၤန့ၣ် ပမ့ၢ်ဒိကနၣ် မူထွဲဒီးမၤထွဲန့ၣ် ပထံၣ်ဘၣ်အီၤလၢပတၢ်အိၣ်မူပူၤသ့ဝဲဒၣ်န့ၣ်လီၤ. တမ့ၢ်လၢပဟဲပာ်ဖျါထီၣ်ပသး လၢပအိၣ်လၢကစၢ်အခီၣ်ထံးမဲာ်ညါ, လၢပအိၣ်လၢ တဲလဲၣ် mobile phone, smartphone သ့ၣ်တဖၣ်အမဲာ်ညါ, ဒီးပဟဲဆ့ၣ်နီၤလၢသရိာ်အပူၤ တမ့ၢ်ဒ်န့ၣ်အသိးဘၣ်. မ့မ့ၢ်န့ၣ်ကဘၣ်မ့ၢ်ဝဲဒၣ်လၢတၢ်ဒိကနၣ် ဒီးမူထွဲမၤထွဲ ဒ်ကစၢ်အကလုၢ်ကထါစံးပှဲၤဒၣ်သ့ၣ်တဖၣ်အသိးန့ၣ်လီၤ. Not attendance, but obedience န့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်ယိၤဟၣ် 14 အဆၢဖိ 21 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လီၤတံၢ်လီၤဆဲး လၢဘၣ်ဃးဒီးကစၢ်ယွၤအတၢ်ကပာ်ဖျါထီၣ်အသးလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တဲဝဲဒၣ် ပှၤလၢအအိၣ်ဒီးယတၢ်မၤလိာ်ဒီးတိၢ်န့ၢ်ဝဲန့ၣ် အဝဲဒၣ်မ့ၢ်ပှၤလၢအအဲၣ်ယၤလီၤ. ဒီးပှၤလၢအအဲၣ်ယၤန့ၣ် ယပၢ်ကအဲၣ်အီၤ, ဒီးယဲဒၣ်အံၤယကအဲၣ်အီၤ, ဒီးယကဒုးနဲၣ်ယသးလၢအီၤလီၤ. ဒီးယကဒုးနဲၣ်ယသးလၢအီၤလီၤ. ပထံၣ်န့ၢ်အီၤသ့ခီဖျိလၢပအိၣ်ဒီးတၢ်ဒိကနၣ် မူထွဲမၤထွဲအကလုၢ်ကထါအဃိန့ၣ်လီၤ. ဒီး 14:23 စ့ၢ်ကီး တဲပဝဲဒၣ်သ့ၣ်တဖၣ်လၢ ပှၤလၢအတအဲၣ်ဘၣ်ယၤဘၣ်န့ၣ်, ဒီးတတိၢ်, sorry, 23, တမ့ၢ်ဘၣ်, ယ့ၣ်ၡူးစံးဆၢတၢ်ဒီးစံးဝဲဒၣ်, ပှၤမ့ၢ်အဲၣ်ယၤဒီးကတိၢ်န့ၢ်ယကလုၢ်ကထါ, ဒီးယပၢ်ကအဲၣ်အီၤ, ဒီးပကဟဲဆူအအိၣ်, ဒီးမၤန့ၢ်ပအိၣ်အလီၢ်ဒီးအီၤလီၤ. မၤန့ၢ်ပအိၣ်အလီၢ်ဒီးအီၤလီၤ. တနံၤညါအံၤ ကစၢ်ယွၤကနဲၣ်ဖျါထီၣ်အသး လၢပဝဲဒၣ်ပတၢ်အိၣ်မူတကးဒံးဘၣ်, လၢပသးအပူၤဒၣ်လဲာ်န့ၣ် ကစၢ်ယွၤကဟဲအိၣ်ကဆိး ခီဖျိလၢပဃုအီၤ, ခီဖျိလၢပဒိကနၣ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ကစၢ်ယွၤလၢအမ့ၢ်ဝဲဒၣ် omnipresence အိၣ်လၢတၢ်လီၢ်ကိးတီၤဒဲး ပထံၣ်န့ၢ်အီၤသ့လၢတၢ်လီၢ်ကိးတီၤဒဲးတဂၤအံၤန့ၣ် လၢပဝဲနၤယၤသ့ၣ်တဖၣ်ပတၢ်အိၣ်မူ ပကဃုအီၤ တုၤပမၤန့ၢ်အီၤ, ဒ်သိးဒီး ကစၢ်ယွၤကပၢဒီးပၢၤက့ၤတၢ် လၢပသးအပူၤ လၢပတၢ်အိၣ်မူတၢ်လဲၤကျဲသ့ၣ်တဖၣ်အဂီၢ်န့ၣ်တက့ၢ်. တၢ်ဂ့ၢ်ခံဘီတဘီဒီးအကတၢၢ်တဘီ လၢအဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် မၤယွၤအတၢ်ဒီးတၢ်သးခုန့ၣ်လီၤ. ပဃုကစၢ်ယွၤဒီးပမၤန့ၢ်ကစၢ်ယွၤဝံၤလံ အလီၢ်ခံန့ၣ်ဒီး တၢ်အရ့ဒိၣ်ကတၢၢ်လၢပကဘၣ်မၤထွဲဒုန့ၣ်မ့ၢ်ဒၣ် မၤကစၢ်ယွၤအတၢ် ပှဲၤဒီးတၢ်သးခုန့ၣ်လီၤ. ဘၣ်မနုၤအဃိသတး ပကဘၣ်မၤကစၢ်ယွၤအတၢ်မၤလဲၣ်. ကစၢ်ယွၤအတၢ်အဲၣ်ပဝဲဒၣ်သ့ၣ်တဖၣ် ပကဒုးသ့ၣ်နီၣ်ထီၣ်က့ၤလိာ်သကိးပသးတစဲးန့ၣ်လီၤ. အိၣ်အါမးအကျါန့ၣ်ဒီးတနံၤညါအံၤ တၢန့ၣ် သ့စီကွံာ်ပတၢ်ဒဲးဘး ခီဖျိလၢအသွံၣ်စီဆှံ သ့စီကွံာ်ပတၢ်ဒဲးဘးခီဖျိလၢအသွံၣ်စီဆှံ, ခံခါတခါန့ၣ် ကတဲာ်ကတီၤန့ၢ်ပှၤလၢတၢ်လီၢ်လၢမူခိၣ်ဘီမုၢ် လၢဟူးဝးတသ့အိၣ်ဂၢၢ်ဆိးကျၢၤ, ကတဲာ်ကတီၤန့ၢ်ပှၤလၢတၢ်လီၢ်လၢမူခိၣ်ဘီမုၢ် လၢအိၣ်ဂၢၢ်ဆိးကျၢၤ, ဒီးသၢဘီတဘီန့ၣ် လၢအမ့ၢ်ဝဲဒၣ်တၢ်မူအသါ လၢကစၢ်ယွၤဟ့ၣ်ပဝဲဒၣ်သ့ၣ်တဖၣ် လၢတၢ်သ့ၣ်တဖၣ်အံၤ တမ့ၢ်ထဲ တမ့ၢ်သၢဘီစ့ၢ်လၢၤဘၣ်. လၢအကတၢၢ်တဘီလၢအမ့ၢ်ဝဲဒၣ် တၢ်မူအသါလၢကစၢ်ယွၤဟ့ၣ်ပဝဲဒၣ်သ့ၣ်တဖၣ်အံၤဒၣ်လဲာ်န့ၣ် အပှ့ၤအကလံၤဒိၣ်နီၢ်မးလၢပဝဲဒၣ်သ့ၣ်တဖၣ်အဂီၢ်လံ. ဘၣ်ဆၣ်ကစၢ်ယွၤတဃ့န့ၢ်တၢ်လၢပဝဲဒၣ်သ့ၣ်တဖၣ်အအိၣ် လၢတၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ် တၢ်မျၢ်ပလဲ တၢ်ပီးတၢ်လီသ့ၣ်တဖၣ်လၢအပှ့ၤဒိၣ်ဘၣ်. မ့မ့ၢ်ဃ့ပဝဲဒၣ်သ့ၣ်တဖၣ် ပသး ပတၢ်အိၣ်မူ လၢပကအိၣ်မူဒီးမၤအတၢ် လၢပသးသမူတၢ်လဲၤအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလၢကစၢ်အကလုၢ်ကထါပာ်ဖျါဝဲဒၣ် လၢယွၤအပှၤကညီသ့ၣ်တဖၣ်အကျါန့ၣ်ဒီး ပကထံၣ်ဘၣ် ပှၤလၢအမၤကစၢ်ယွၤအတၢ်မၤဒီးလံာ်စီဆှံပာ်ပနီၣ်ဝဲဒၣ် ဒ်အမ့ၢ်စီၤယိၤၡူ ပထံၣ်ဘၣ်လၢအဝဲဒၣ်အတၢ်အိၣ်မူန့ၣ် မ့ၢ်ပှၤတဂၤလၢအိၣ်ဒီးတၢ်ဒိကနၣ်ကစၢ်အကလုၢ်ကထါ ဒီးတကးဒံးဘၣ် အၢၣ်လီၤတၢ်ဒီးကစၢ်ယွၤလၢလၢပှဲၤပှဲၤ လၢယၤဒီးယပှၤဟံၣ်ဖိ ပကမၤယွၤအတၢ်န့ၣ်လီၤ. ဘၣ်မနုၤအဃိသတး စီၤယိၤၡူအဝဲဒၣ် ဘၣ်တဲဝဲဒၣ်ပှၤအံၣ်စရ့လးအဖိသ့ၣ်တဖၣ် လၢကဃုထၢဝဲဒၣ်ပှၤလၢကမၤအတၢ်မၤလၢမုၢ်မဆါတနံၤအံၤလဲၣ်န့ၣ် တနံၤညါကစၢ်ယွၤဆှၢခီဖျိပှၤအံၣ်စရ့လးဖိသ့ၣ်တဖၣ် လၢ ပှၢ်မုၢ်ကနၢဒီးတုၤလီၤလၢကီၢ်တၢ်စံးပာ် လၢအနံၣ် 40 အဘၢၣ်ကဝီၤ တၢ်လဲၤခီဖျိအပူၤ တမ့ၢ်တၢ်လၢအဆံးဘၣ်, တမ့ၢ်တၢ်လၢအဘီၣ်အညီဘၣ်, ဒီးတၢ်လဲၤခီဖျိအိၣ်ဝဲဒၣ်အကလုာ်ကလုာ်မျိုးမျိုး, တၢ်ကွၢ်ဆၢၣ်မဲာ်အိၣ်ဝဲဒၣ်အကလုာ်ကလုာ်မျိုးမျိုးအကျါန့ၣ်ဒီး တၢ်လၢအဝဲဒၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒီးမၤလီၤရၢၢ်လီၤစၢၤအတၢ်အိၣ်မူဒ်န့ၣ်မ့ၢ်ဒၣ် ကစၢ်အဂုၤအဂၤသ့ၣ်တဖၣ် လၢပှၤအံၣ်စရ့လးအဖိသ့ၣ်တဖၣ် ဘူၣ်ထီၣ်ဘါထီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢ စီၤယိၤၡူအဝဲဒၣ်ပာ်ဖျါထီၣ်ဝဲ ဒီးတဲဝဲဒၣ် ဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤအံၣ်စရ့လးအဖိသ့ၣ်တဖၣ်လၢ ကဃုထၢပှၤလၢကမၤကစၢ်အတၢ်န့ၣ်ဒီး ပမ့ၢ်ကွၢ်လၢလံာ်ယိၤၡူ 24 လၢအဖီခိၣ် ပကထံၣ်ဘၣ်လၢ ပာ်ဖျါဝဲဒၣ် ပ ထံကျိသၢဘိအဂ့ၢ်, ဒီးလၢထံကျိသၢဘိ အတၢ်ဘၣ်ထွဲန့ၣ်ဒီးအိၣ်စ့ၢ်ကီးဒီးကစၢ်လၢ ပှၤတမ့ၢ်ပှၤအံၣ်စရ့လးအဖိသ့ၣ်တဖၣ်ဘၣ်န့ၣ် ပှၤတခီဘီမုၢ်ဖိသ့ၣ်တဖၣ်အတၢ်စူၢ်တၢ်နာ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢ 24 အဆၢဖိ 2-4 န့ၣ် ပကထံၣ်ဘၣ်လၢ Euphrates အထံကျိလၢအဝးဘၣ်ခီန့ၣ် ပသ့ၣ်ညါဘၣ်လၢအိၣ်ဒီးကစၢ်လၢအမ့ၢ်ဝဲဒၣ် Gods of Heritage လၢဘၤဘူလိၣ် ဒီး Sumerian အကစၢ်, အမ့ၢ်ဝဲဒၣ်ကစၢ်တဂၤ, ဒီးခံဂၤတဂၤန့ၣ်မ့ၢ်ဝဲဒၣ်ပှၤအဲၤကူပတူးဖိသ့ၣ်တဖၣ်အကစၢ် လၢအိၣ်တ့ၢ်ဝဲဒၣ်လၢပီၣ်လဲၣ်ဂီၤဘၣ်ခီတခီ လၢအဝဲဒၣ်သ့ၣ်တဖၣ်ဘူၣ်ထီၣ်ဘါထီၣ်ဝဲဒၣ်, ဒီးပာ်ဖျါဝဲဒၣ် Gods of High Bringing, Gods of High Bringing န့ၣ်လီၤ. ဒီးပမ့ၢ်ကွၢ်က့ၤလၢ 24:3-7 တုၤလၢ 13-15 ပန့ၣ် ပကထံၣ်ဘၣ်ကဒီး ကစၢ်လၢအပာ်ဖျါထီၣ်ဝဲဒၣ်လၢ ထံကျိယၤဒ့ၣ်, ဖဲလၢအဝဲသ့ၣ်ဟဲခီဂာ်ဝဲဒၣ်ထံကျိယၤဒ့ၣ် အကပၤဖဲန့ၣ်န့ၣ်ဒီး ပကထံၣ်ဘၣ်လၢအိၣ်ဒီးပှၤအၤမိၣ်အကစၢ်, လၢအမ့ၢ်ဝဲဒၣ် gods of culture အိၣ်ဝဲဒၣ်. အဃိသတးန့ၣ်ဒီး ပကထံၣ်ဘၣ်လၢတၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢအမ့ၢ်အတီ ဒီးတၢ်ဘူၣ်ထီၣ်ဘါထီၣ်ကစၢ်အဂုၤအဂၤသ့ၣ်တဖၣ်န့ၣ် ဃါဃုာ်လိာ်အသး, ဒီးမ့ၢ်တၢ်လၢ ကဲထီၣ်တၢ်ဘၣ်တံာ်တာ် ဒ်အမ့ၢ်ပှၤယွၤအပှၤဃုထၢသ့ၣ်တဖၣ်အတၢ်အိၣ်မူ, ဒီးပကထံၣ်ဘၣ်လၢဖဲန့ၣ်န့ၣ် စီၤယိၤၡူအဝဲဒၣ်မၤဂၢၢ်မၤကျၢၤက့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အကစၢ်, ဒ်သိးအကလဲၤတၢ်ဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢ 14, 15 န့ၣ် တဲဝဲဒၣ်လၢ ဃုထၢပှၤလၢသု ကမၤတၢ်လၢမုၢ်မဆါတနံၤအံၤ, မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိ ပကမၤယွၤအတၢ်လီၤ. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. ဒီးဖဲန့ၣ်န့ၣ် ပမ့ၢ်ကွၢ်က့ၤကဒီးလၢအဖီလာ်န့ၣ် 22 ပှၤအံၣ်စရ့လးဖိသ့ၣ်တဖၣ်ခဲလၢာ် အၢၣ်လီၤတၢ်ဒီးစီၤယိၤၡူ, တဲဝဲဒၣ်ဒ်လဲၣ်န့ၣ် ဒီးစီၤယိၤၡူစံးဘၣ်ပှၤဂီၢ်မုၢ်, သုမ့ၢ်ပှၤအုၣ်အသး ထီဒါသုကစၢ်ဒၣ်သုဝဲလၢ သုဃုထၢလံယွၤသုကစၢ်, ဒ်သိးသုကမၤအတၢ်လီၤ. ဒီးစံးဝဲဒၣ်, ပမ့ၢ်ပှၤအုၣ်အသး, ဒီးခဲကနံၣ်အံၤ သုးကွံာ်တခီဘီမုၢ်အကစၢ်တဖၣ်လၢအအိၣ်လၢသုကျါ, ဒီးပာ်သုသးလၢယွၤအံၣ်စရ့လးအကစၢ်အပူၤန့ၣ်တက့ၢ်. ဒီးဖဲန့ၣ်န့ၣ် 24 န့ၣ် ယိၤၡူ 24, 24 န့ၣ် ပှၤအံၣ်စရ့လးဖိသ့ၣ်တဖၣ် အၢၣ်လီၤတၢ်လၢလၢပှဲၤပှဲၤန့ၣ်လီၤ. တဲဝဲဒၣ်, ယွၤပကစၢ်န့ၣ် ပကမၤအတၢ်, ဒီးအကလုၢ်အကထါန့ၣ် ပကဒိကနၣ်လီၤ. တနံၤညါအံၤ စီၤယိၤၡူဒီးပှၤအံၣ်စရ့လးဖိသ့ၣ်တဖၣ် ဒုးသ့ၣ်နီၣ်ထီၣ်က့ၤပှၤကိးဂၤဒဲး လၢတၢ်အၢၣ်လီၤအီလီၤ ဒီးကစၢ်ယွၤလၢပကမၤကစၢ်အတၢ်မၤ, အအံၤမ့ၢ်တၢ်လၢကစၢ်ဘၣ်အသးစ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 100 အဆၢဖိ 2, ဒုးသ့ၣ်နီၣ်ထီၣ်က့ၤပှၤလၢ မၤယွၤအတၢ်ဒီးတၢ်သးခု, ဟဲဆူအိၣ်ဒီးတၢ်သးဝံၣ်တက့ၢ်အသိးန့ၣ်, တနံၤညါအံၤ တမ့ၢ်လၢမူဒါအဃိဘၣ်, တမ့ၢ်လၢဘၣ်တၢ်မၢဆူၣ်မၢနၢၤပဝဲဒၣ်သ့ၣ်တဖၣ်အဃိဘၣ်, တမ့ၢ်လၢတၢ်အဂုၤအဂၤသ့ၣ်တဖၣ်အဃိဘၣ်, မ့မ့ၢ်လၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်, မ့မ့ၢ်လၢတၢ်သးအိၣ်ကစၢ်ယွၤနီၢ်နီၢ်အဃိန့ၣ်ဒီး တနံၤညါအံၤ မ်ပကမ့ၢ်ပှၤသ့ၣ်တဖၣ်လၢမၤကစၢ်ယွၤအတၢ်မၤ ဒ်စီၤယိၤၡူ ဒီးပှၤအံၣ်စရ့လးဖိသ့ၣ်တဖၣ်အသိး, ခ့ခါဆၢကတီၢ်အံၤ ပှၤဒ်သိးစီၤယိၤၡူ ဒ်ပစံးတၢ်အသိး သူၣ်ဘီၣ်သးစၢ်ဒ်သိးဒီးအလီၤဂာ်, ဒ်သိးဒီးစီၤယိၤၡူသ့ၣ်တဖၣ်န့ၣ် လိၣ်ဝဲဒၣ်အါမး လၢပကမၤသကိးတၢ်လၢတၢ်သးခုကစီၣ်အတၢ်ဖံးတၢ်မၤ လၢတၢ်မၤကစၢ်ယွၤအတၢ်မၤအဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢခံကတၢၢ် စီၤယိၤၡူအဝဲဒၣ်အတၢ်အိၣ်မူ လၢပာ်ဖျါထီၣ်န့ၢ်ပဝဲဒၣ်သ့ၣ်တဖၣ်အတၢ်မ့ၢ်တၢ်အါဘီအကျါန့ၣ်ဒီး စှၤဘီန့ၣ်မ့ၢ်ဝဲဒၣ် တၢ်ဂံၢ်တၢ်ဘါလၢကစၢ်ယွၤဟ့ၣ်အီၤန့ၣ် တသူဝဲဒၣ်လၢအဂီၢ်ဘၣ်. သူဝဲဒၣ်ဆိးကါဝဲဒၣ်လၢကစၢ်ယွၤအဂီၢ်န့ၣ်လီၤ. အအံၤမ့ၢ်ပှၤတဂၤလၢမၤကစၢ်ယွၤအတၢ် အတၢ်မ့ၢ်တၢ်န့ၣ်လီၤ. ခံခါတခါန့ၣ် တၢ်မူအသါလၢကစၢ်ယွၤဟ့ၣ်အီၤန့ၣ် အဝဲဒၣ်တသါဝဲဒၣ်လၢအဂီၢ်ဘၣ်. တသါဝဲဒၣ်လၢအဟံၣ်ဖိဃီဖိအဂီၢ်ဘၣ်. မ့မ့ၢ်သါဝဲဒၣ်လၢကစၢ်ယွၤအဂီၢ်န့ၣ်လီၤ. သၢဘီတဘီန့ၣ် တၢ်စိတၢ်ကမီၤလၢကစၢ်ယွၤဟ့ၣ်အီၤ အခွင့်အာဏာ ဒ်အမ့ၢ်ပှၤတီခိၣ်ရိၣ်မဲတၢ်တဂၤအသိး, ဒ်အမ့ၢ် leader တဂၤအသိးန့ၣ်ဒီး အဝဲဒၣ်တသူတၢ်စိတၢ်ကမီၤကလီကလီဘၣ်. သူဝဲဒၣ်လၢကစၢ်ယွၤတၢ်ဖံးတၢ်မၤလၢတၢ်မၤကစၢ်အတၢ်မၤအပူၤန့ၣ်လီၤ. ဒီးလွံၢ်ဘီတဘီန့ၣ် တၢ်ကူၣ်သ့ဒီးတၢ်သ့ၣ်ညါလၢကစၢ်ယွၤဟ့ၣ်အီၤန့ၣ် အဝဲဒၣ်တဆိးကါဝဲကလီကလီဘၣ်. ဆိးကါဝဲဒၣ်လၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပှၤကူၣ်ဘၣ်ကူၣ်သ့သရၣ်ဖးဒိၣ်လၢအကွဲးထုးထီၣ်လံာ်အါမး လၢအမံၤမ့ၢ်ဝဲဒၣ် Rick Warren အဝဲဒၣ်တဲဝဲဒၣ်လၢ The only way you can serve God is by serving other people န့ၣ်လီၤ. The only way you can serve God is by serving other people. တနံၤညါအံၤ ပမ့ၢ်ပာ်လီၤပသးလၢပကမၤကစၢ်ယွၤအတၢ်မၤ လၢပတၢ်အိၣ်မူအပူၤလံန့ၣ်ဒီး တနံၤညါပကဘၣ်ထံၣ်လီၤက့ၤ ပှၤလၢအအိၣ်လၢပခိၣ်ပဃၢၤသ့ၣ်တဖၣ်, ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်ဒီး ပှၤလၢအလိၣ်ဘၣ်ပတၢ်အဲၣ်သ့ၣ်တဖၣ်အံၤန့ၣ် ပကဘၣ်မၤအီၤ ဒ်ကစၢ်အကလုၢ်ကထါစံးပဝဲဒၣ်သ့ၣ်တဖၣ်အသိး, သုမ့ၢ်မၤဘၣ်ပှၤအဆံးကတၢၢ်လၢသုကျါဒီးမ့ၢ်သုမၤဘၣ်ယၤအသိးန့ၣ်, တနံၤညါပှၤလၢတနၢ်ဟူဒံးကစၢ်အကလုၢ်ကထါသ့ၣ်တဖၣ်, ပှၤအဆံးဒ်သိးအံၤသ့ၣ်တဖၣ်အိၣ်အါမး, ပှၤလၢအလိၣ်ပတၢ်အဲၣ်တၢ်ကွံ လၢပကပာ်ဖျါထီၣ်ပတၢ်ကဟုဘံၣ်ကယာ်ဘၢအဝဲဒၣ်သ့ၣ်တဖၣ် အိၣ်ဝဲအါမး, ပှၤလၢအလိၣ်ဘၣ်တၢ် လိၣ်ဘၣ်အကလုာ်ကလုာ်မျိုးမျိုးသ့ၣ်တဖၣ် လၢအတၢ်အိၣ်မူပူၤစ့ၢ်ကီးအိၣ်ဝဲဒၣ်အါမး. တနံၤအံၤပမၤသ့လၢတၢ်မနုၤလဲၣ်, ပဟ့ၣ်အဝဲသ့ၣ်န့ၢ်လၢတၢ်မနုၤလဲၣ်. ဒီးပမၤစၢၤအဝဲသ့ၣ်တဖၣ်သ့လၢတၢ်မနုၤလဲၣ်. ပကဆိကမိၣ်က့ၤ, ဒီးဖဲပသ့ဒီးပကမၤ, ဒီးပကမ့ၢ်ပှၤသ့ၣ်တဖၣ်လၢ မၤကစၢ်ယွၤအတၢ်မၤပှဲၤဒီးတၢ်သးခုန့ၣ်တက့ၢ်. မ်ယွၤဆိၣ်ဂ့ၤက့ၤပှၤယွၤအပှၤမုၣ်ကိးဂၤဒဲး, ဒီးကလုၢ်ကထါတၢ်မ့ၢ်တၢ်တီလၢဟါကတီၢ်နၣ်ရံၣ်ခဲအံၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.